ဂ့ၢ်ဒ်လဲၣ်န့ၣ် လၢပတီၢ်ဒီးနၣ်ရံၣ်ခဲအံၤန့ၣ် ပဲတြီတကးတံာ်ဃာ်အသးလၢယဂီၢ်ဒံးဘၣ်အဃိ, ယနုာ်လီၤဘၣ်လၢမိၢ်တမူအံၤ လၢတၢ်စံးဘျုးယွၤတဘျီညါအံၤအပူၤ, စံးဘျုးဘၣ်ကစၢ်ယွၤဒိၣ်နီၢ်မး, စံးဘျုးဘၣ်စံးထီၣ်ပၢ်ဒ် လၢတကတီၢ်ဒီးနၣ်ရံၣ်ခဲအံၤန့ၣ် ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢယကဘၣ်တဲကိၣ်ဒီးပနဲလီၤ. မ့တမ့ၢ်လၢ မ့တမ့ၢ်ဘၣ်န့ၣ် ပသရၣ်မုၣ်တဲလၢ ပအိၣ်ဒီးပနဲလၢယုၢ်သီ ဒီး ဘၣ်ဆၣ်သနာ်က့န့ၣ် လၢတကတီၢ်ဒီး ယဒိးန့ၢ်ကဒီးတၢ်ခွဲးတၢ်ယာ်ဂံၢ်လၢတတဲဝဲခဲလၢာ်ဘၣ်, မ့ၢ်တဲဃုာ်လၢကိၣ်ပနဲယၤန့ၣ် ယကတဲဘၣ်လီၤမး. တမံၤမ့ၢ်အဝဲအံၤ ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤလီၤ. ယဆိကမိၣ်ဒီးယၤအံၤ လၢလီၢ်ခံကတၢၢ်လံ ဘၣ်ဆၣ်သနာ်က့ ပှၤလၢလီၢ်ခံကတၢၢ်အိၣ်ဒံးတဂၤဒံး ပသရၣ်ကၠီဒ့ အဝဲအိၣ်ဒံးလၢယလီၢ်ခံန့ၣ် ယဆဲးချံလံ ယကဟဲထံၣ်အီၤလၢတၢ်ဘၣ်စးလီၤယၤ ယဒၣ်တကဲလီၤ. မ့မ့ၢ်လၢ အမဲရကၤနၣ်ရံၣ်အီၤဒီးတကဲလီၤဘၣ်, နယကွၢ်လီၤယနၣ်ရံၣ်န့ၣ် 53 န့ၣ် ယဟးထီၣ်လၢဟံၣ်န့ၣ် ဟဲဒၢးထီၣ်လၢကဲ နတုၤဖဲန့ၣ် 59 န့ၣ်ဘၣ်စးထီၣ်လံ. မ့မ့ၢ်လၢအမဲရကၤ တၢ်ရဲၣ်တၢ်ကျဲၤဒီး နၣ်ရံၣ်ဘၣ်ပှဲၤပှဲၤလီၤမး, တတဲခုတဝဲအံၤဘၣ်. စံးဘျုးကစၢ်ယွၤဒီးစံးဘျုးဘၣ်ဖး ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ဃုာ်ဒီးဟံၣ်ဖိဃီဖိဒိၣ်ဖိထၢဖိသ့ၣ်တဖၣ်ကိးနီၢ်ဂၤဒဲးလီၤ. လၢတကတီၢ်ဒီးနၣ်ရံၣ်ခဲအံၤန့ၣ် ဒ်ပပၢ် တဲဝဲဒၣ်အသိးလီၤ. ပကဘၣ်တဲကိၣ်ဒီးပနဲ လၢပဟံးန့ၢ်သကိးတၢ်မၤလိလီၤ. ကိၣ်လၢအိၣ်ဖျါထီၣ်လၢပမဲာ်ညါအံၤန့ၣ် ပကွၢ်ဒီးဖျါဖှံဖျါလၤဂ့ၤဒိၣ်နီၢ်မး, ကွၢ်ဒီးဖျါဖှံဖျါလၤ ယီၢ်ဖိဒီး တၢ်အိၣ်သးပှၤ ကတဲာ်ကတီၤထီၣ်အီၤမး, ကကိးလၢကလီၤဘၣ်ကလီၤ ယကိးတဘၣ်အဃိန့ၣ် ကကိးလၢပှၤကညီကျိာ် ပှၤကတဲာ်ကတီၤထီၣ်အီၤ ပှၤက့ၣ်ဆ့ၣ်နီၤအီၤလၢပယီၤကျိာ်, ပှၤမၤဃံမၤလၤထီၣ် နကွၢ်ဒီးဖျါဖှံဖျါလၤဒိၣ်နီၢ်မး, ဒ်ပကွၢ်ဖျါဖှံဖျါလၤအသိးန့ၣ် ဖိမုၣ်လၢအချုးန့ၢ်ဝဲဒၣ်နံၤအိၣ်ဖျဲၣ်တဂၤအံၤန့ၣ် အတၢ်အိၣ်မူညါက့န့ၣ် ကဘၣ်ဖျါဖှံဖျါလၤဒ်ကိၣ်တလိၣ်ယၤအသိးလီၤ. အဃိဒၣ်ဒီး ကိၣ် ဘၣ်သးကွၢ်တဲဝဲဒၣ် တၢ်လၢကိၣ်န့ၣ် အိၣ်ဒီးအဘိၣ်, သ့ၣ်န့ၣ် အိၣ်ဝဲဒၣ်လၢအဖံး, ကိၣ်န့ၣ်အိၣ်ဒီးအဘိၣ် သ့ၣ်န့ၣ်အိၣ်ဒၣ်လၢအဖံး, အဃိဒၣ်ဒီး ကိၣ် ယစးထီၣ်တဲပဟံးန့ၢ်သကိးတၢ်မၤလိ တၢ်တထံၣ်န့ၣ်လၢအမ့ၢ်ဝဲဒၣ်ကိၣ်န့ၣ်လီၤ. ကိၣ်န့ၣ် ပမ့ၢ်ကွၢ် လၢပှၤစံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 1 န့ၣ် တဲဝဲဒၣ်လၢ ကွံာ်နကိၣ်လၢထံဘ့ၣ်ခိၣ်တက့ၢ်. အဂ့ၢ်ဒ်အံၤ, အါနံၤအါသီအလီၢ်ခံန့ၣ် နကထံၣ်န့ၢ်က့ၤအီၤလီၤ. အါနံၤအါသီအလီၢ်ခံန့ၣ် နကထံၣ်န့ၢ်က့ၤအီၤလီၤ. ဒီးပမ့ၢ်ကွံာ်ကိၣ်လၢထံဘ့ၣ်ခိၣ်ဒီး ကိၣ်န့ၣ် နကွံာ်လၢထံဘ့ၣ်ခိၣ်ဘျီဒီး ပကတဲန့ၣ်ဘၣ် နအီၣ်သ့လီၤ ကဘုၣ်ဝဲန့ၣ်, ဘၣ်ဆၣ်သနာ်က့န့ၣ် ပလံာ်စီဆှံအခီပညီဒုးတဲဘၣ်ဒ်အံၤန့ၣ်, တၢ်လၢကွံာ်နကိၣ်လၢထံဘ့ၣ်ခိၣ်န့ၣ် ဖိတဂၤအံၤန့ၣ် ဖဲအနီၢ်ဆံးခါအဆၢကတီၢ်န့ၣ် အဝဲဒၣ်ပကဘၣ်ဖံးထွဲကွၢ်ထွဲအီၤ ပကဘၣ်တိစၢၤမၤစၢၤအီၤ, မ့မ့ၢ်လၢတၢ်မၤလိန့ၣ် ပကဘၣ်ဆှၢအီၤလၢတၢ်မၤလိမၤဒိးအပူၤ, ပကွံာ်ပကိၣ်လၢထံဘ့ၣ်ခိၣ်လီၤ. တုၤမ့ၢ်အဖျိထီၣ်တီၤ 10 တုၤမ့ၢ်အဖျိထီၣ် ပကတဲန့ၣ်မးလၢအတီၢ်ထီဘျီဒုန့ၣ် ကိၣ်လၢပပှ့ၤအီၤသ့ၣ်တဖၣ်န့ၣ် ပကဒိးန့ၢ်ဘၣ်က့ၤအီၤ, ပကဒိးန့ၢ်ဘၣ်က့ၤအီၤ. အဃိဒၣ်ဒီး ဖဲအနီၢ်ဆံးခါဆၢကတီၢ် ပကဘၣ်ဆှၢအီၤလၢ ဒ်သိးဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်အဂီၢ် ပကဘၣ်ကွံာ်ကိၣ်လၢထံဘ့ၣ်ခိၣ်စ့ၢ်ကီးန့ၣ်လီၤ. ဒီးလံာ်စီဆှံ ဆူညါတတီၤ တဲဝဲဒၣ်လၢ လံာ်ရိမ့ၤ အဆၢဒိၣ် 12, 12 အဆၢဖိ 14, လံာ်ရိမ့ၤအဆၢဒိၣ် 12, sorry, လံာ်ရိမ့ၤအဆၢဒိၣ် 11 အဆၢဖိ 16 န့ၣ်, ကိၣ်ဆိမ့ၢ်စီဆှံဒီး ကစီဆှံဒီလိၣ်ညါလီၤ. ကစီဆှံဒီလိၣ်ညါစ့ၢ်ကီးလီၤ. ကိၣ်ဆိ, ကိၣ်ဆိစံးတၢ်န့ၣ်မ့ၢ်ဒၣ် မိၢ်ပၢ်သ့ၣ်တဖၣ် မ့ၢ်ဂ့ၤန့ၣ် လီၤလၢဖိန့ၣ်ဂ့ၤလီၤ. အဒိန့ၣ် လၢဟံၣ်ဃီပူၤ အဒိမိၢ်ပၢ်မ့ၢ်အ့န့န့ၣ် လီၤလၢဖိညါက့န့ၣ် အ့န့သ့ယ့ၢ်လီၤ. မ့ၢ်ဧါတမ့ၢ်ဧါ သုသးကွၢ်နီၤ, ယဲဒၣ်ယသးကွၢ်ပူၤလံ ပှၤအ့န့သ့မး. အဃိန့ၣ် ကိၣ်ဆိန့ၣ်မ့ၢ်ဒၣ်မိၢ်ပၢ်သ့ၣ်တဖၣ်, ပကဘၣ်အိၣ်မူကဲထီၣ်ဒိဂ့ၤတဲာ်ဘၣ်လၢ ပဖိပလံၤသ့ၣ်တဖၣ်ကကွၢ်လိဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးလံာ်စီဆှံ ဆူညါတတီၤ တဲဝဲဒၣ်လၢဖဲ 2 ကရံၣ်သူး 2 ကရံၣ်သူး အဆၢဒိၣ် 12, 2 ကရံၣ်သူး အဆၢဒိၣ် 12 အဆၢဖိ 14 န့ၣ်, ကွၢ်ကွၢ်, ယအိၣ်ကတဲာ်ကတီၤယသးလၢယကလဲၤဆူသုအိၣ် ပှဲၤထီၣ်သၢစုတစုအံၤ, ဒီးယတအိၣ်ဃၢဘၣ်လၢသုလိၤဘၣ်. အဂ့ၢ်ဒ်အံၤ, ယဃုသုတၢ်တမ့ၢ်ဘၣ်, မ့ၢ်သုလီၤ. အဂ့ၢ်ဒ်အံၤ, အဖိဂ့ၤပာ်ဖှိၣ်လၢတၢ်လၢအမိၢ်ပၢ်အဂီၢ်တမ့ၢ်ဘၣ်, မ့ၢ်အမိၢ်ပၢ်လၢဖိအဂီၢ်လီၤ. ပလံာ်စီဆှံသိၣ်လိပှၤလၢလၢပှဲၤပှဲၤလီၤ. အဃိဒီး ဖိသ့ၣ်တဖၣ်န့ၣ် ဖဲနီၢ်ဆံးခါဆၢကတီၢ်န့ၣ် အဝဲဒၣ် ကလုၢ်အီၣ်လုၢ်အီပှၤ, ကဒုးအီၣ်ပှၤတၢ်, ဒုးအီၣ်တသ့ဘၣ် တၢ်အိၣ်သၢနံၤဒီး, အဃိန့ၣ် မိၢ်ပၢ်သ့ၣ်တဖၣ်န့ၣ် ကဘၣ်အံးထွဲ ကွၢ်ထွဲစ့ၢ်ကီးန့ၣ်လီၤ. ဒီး ဖိအတၢ်ဟဲကဲထီၣ်အသးန့ၣ် ဟဲကဲထီၣ်အသးအဆိကတၢၢ်န့ၣ် မ့ၢ်ဒၣ်တၢ်ချံလီၤ. လံာ်စီဆှံပာ်ဖျါဝဲ, တၢ်ချံတဖျၢၣ်မ့ၢ်တလီၤတဲာ်ဒီးအုၣ်သံဒီးကျၣ်သံဘၣ်ဒီး ဟဲမ့ၢ်ထီၣ်တၢ်တသ့ဘၣ်. ဘုချံတဖျၢၣ်န့ၣ် မ့ၢ်လီၤတဲာ်လၢဟီၣ်ခိၣ်လိၤ မ့ၢ်အုၣ်ထီၣ်မးဒီး ဟဲမ့ၢ်ထီၣ်ဒီး ပမၤအီၤသ့ကလုာ်ကလုာ်လီၤ. ပကဒုးကဲ ပဖီမ့ၤသ့, ပဒုးကဲ ပမၤအီၣ်လၢခိၣ်သ့, အဃိဒီး တၢ်အခီၣ်ထံးန့ၣ်မ့ၢ်ဒၣ်လၢ တၢ်ချံတဖျၢၣ်လီၤ. တၢ်ချံတဖျၢၣ်န့ၣ် လီၤတဲာ်အုၣ်သံမးဒီး ကဲထီၣ်ဝဲဒၣ် တၢ်လၢပဆၢမၤန့ၢ်အီၤစ့ၢ်ကီးန့ၣ်လီၤ. ဖဲဆူညါ ဒ်အမ့ၢ်ဝဲဒၣ်ပနဲ, ပနဲန့ၣ်မ့ၢ်ဒၣ်တၢ်ကပီၤလီၤ. လံာ်စီဆှံပာ်ဖျါန့ၢ်ပှၤ ဖဲ လံာ်အဆၢဒိၣ် 9 ဖဲနီၢ်စံလိာ်မီထိၣ်လီၤ. ဖဲယအိၣ်လၢဟီၣ်ခိၣ်ဖၢမုၢ်ဒီး ယမ့ၢ်ဟီၣ်ခိၣ်ကပီၤလီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဖဲလၢဟဲအိၣ်မူလၢဟီၣ်ခိၣ်ဆၢကတီၢ် ကဲထီၣ်တၢ်ကပီၤလီၤ. ဒ်န့ၣ်အသိးဒီး ဖိတဂၤအံၤန့ၣ် အတၢ်အိၣ်မူ မ့ၢ်ဖျါဃံဖျါလၤန့ၣ် အတၢ်အိၣ်မူသ့ၣ်တဖၣ်န့ၣ် ကကပီၤထီၣ်ဒီး ပှၤကထံၣ်အီၤလီၤ. ပှၤကတဲ ဟ့ၣ် တၢ်တဂၤအံၤမတၤတဂၤဖိလဲၣ်, ပှၤန့ၣ်ဖိ ပှၤန့ၣ်ဖိ, ကဲထီၣ်တၢ်ကပီၤစ့ၢ်ကီးန့ၣ်လီၤ. ဒီးဆူညါ ဖဲလံာ်ယိၤဟၣ် လံာ်ယိၤဟၣ်အဆၢဒိၣ် 1, လံာ်ယိၤဟၣ်အဆၢဒိၣ် 1 အဆၢဖိ 1 န့ၣ်, အဆၢဖိ 1 ဝဲလဲၣ်, လံာ်ယိၤဟၣ်အဆၢဒိၣ် 1 အဆၢဖိ 5 န့ၣ် တဲဝဲဒ်လဲၣ်န့ၣ်, ဒီးတၢ်ကပီၤန့ၣ်ကပီၤထီၣ်လၢတၢ်ခံးအကျါ, ဒီးတၢ်ခံးန့ၣ်တတူၢ်လိာ်ဘၣ်အီၤဘၣ်. တၢ်ကပီၤန့ၣ်ကပီၤထီၣ်တဘျီဃီဒ်န့ၣ် တၢ်ခံးန့ၣ်တတူၢ်လိာ်ဘၣ်. တၢ်လၢတၢ်ကပီၤန့ၣ် မ့ၢ်တၢ်လၢအတဟီၣ်ဆူၣ်, မ့ၢ်တဲလၢကလီၤအ power, ကလီၤန့ၣ်အ power မ့ၢ်ဘၣ်တဘၣ်သ့ၣ်ညါဘၣ်, ပှၤလၢအဘၣ်ဒၣ်န့ၣ် ကဆိကမိၣ်ဘၣ်က့ၤဝံၤလီၤ. အ power ဆူၣ်မး, နအိၣ်ဝဲလၢတၢ်ခံးအကျါ, နအီမီၤမ့ၢ်ဂ့ၤ နဆံးတၢ်မ့ၢ်က့ၤဆဲးန့ၣ်, နဆံးတၢ်တထံၣ်န့ၣ် တၢ်ခံးန့ၣ်သုးသးဖး ဝံၤဘျီန့ၣ် တၢ်ခံးဟဲက့ၤကးဘၢလီၤ, တတူၢ်လိာ်ဘၣ်. အဃိန့ၣ် တၢ်ကပီၤန့ၣ် တၢ်ခံးတတူၢ်လိာ်ဘၣ်, လံာ်စီဆှံပာ်ဖျါလီၤနီၤ, တမ့ၢ်ယတဲန့ၢ်ဘၣ်. ဘၣ်ဒီး တၢ်ကပီၤမ့ၢ်တၢ်လၢအရ့ဒိၣ် ဝဲဒၣ်ဒိၣ်မး, ဖဲပအိၣ်မူလၢဟီၣ်ခိၣ်န့ၣ် ကဘၣ်မ့ၢ်တၢ်ကပီၤစ့ၢ်ကီးန့ၣ်လီၤ. ဒီးဆူညါလံာ်မးသဲ ဆၢဒိၣ် 5 အပူၤန့ၣ် ပကထံၣ်ဘၣ် ပှၤလၢအပာ်, ပှၤလၢအဒွဲၣ်ထီၣ်မ့ၣ်အူဒၢ, ပာ်အီၤလၢနးဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်ဝဲဒၣ်လၢတၢ်လီၢ်ထီၣ်ထီ, ဒ်သိးဒီး ပှၤအါဂၤကထံၣ်က့ၤတၢ်ကပီၤလီၤ. အဝဲဒီးမ့ၣ်အူဒၢ, ပှၤလၢအပာ်လၢနးဖီလာ်ဒုး, ပှၤလၢအပာ်လီၤတၢ်ဒုး, ကမ့ၢ်ပှၤအဘျုးလီၤဆိကမိၣ်နီၤ. တၢ်ပာ် ဟံၣ်ဖိဃီဖိန့ၣ်, မ့ၣ်အူဒၢနလဲၤပာ်လၢနးဖီလာ်န့ၣ် ကထံၣ်ဒၣ်ဝဲလၢဟံၣ်ဖိဃီဖိမ့ၢ်ဧါ, ကဘၣ်ပာ်ဝဲလၢတၢ်လီၢ်ထီထီမးဒီး ဟံၣ်ဖိဃီဖိ ကထံၣ်က့ၤတၢ်ကပီၤစ့ၢ်ကီးန့ၣ်လီၤ. ဖဲပအိၣ်မူလၢဟီၣ်ခိၣ်အံၤန့ၣ် ပကဘၣ်ဂုာ်ကျဲးစၢးကပီၤထီၣ်, ပကဘၣ်ပီၤထီၣ် ပကဘၣ်ဒုးခံးလီၤဘၣ်. ပသုတလီၤလၢတၢ်ခံးန့ၣ် ပဘၣ်ကပီၤထီၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဖိမုၣ်တဂၤန့ၣ် အတၢ်အိၣ်မူ မ့ၢ်လၢဖျါဃံဖျါလၤ ကပီၤထီၣ်အဃိသတးဒီး ကကဲထီၣ်တၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤ လၢဟံၣ်ဖိဃီဖိ ဒီးဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီး ယကတဲဒၣ်ထဲခံဘီဝဲလီၤ. မဲာ်ညါန့ၣ် အိၣ်ဒံးလၢမံၤစ့ဖျၢၣ်ဒီး ယတတဲလၢၤဘၣ်. အဃိန့ၣ် မံၤစ့ဖျၢၣ်န့ၣ် မံၤစ့ဖျၢၣ်န့ၣ် ယတတဲလၢၤဘၣ် ညါက့ဒီး ယတၢ်ဂၤဟဲဖးဒီးမံၤစ့ဖျၢၣ်ဒီးလံ. မ့ၢ်ယတၢ်န့ၣ် ခီပညီန့ၣ် အိၣ်ဒီးပနဲ, မ့ၢ်စ့ၢ်မ့ၢ်တအိၣ်ဘၣ်န့ၣ် နဒိၣ်တၢ်တသ့ဘၣ် နမၤတၢ်သ့နီတမံၤဘၣ် မ့ၣ်အူမ့ၢ်တအိၣ်ဘၣ်န့ၣ်, အဃိမ့ၢ်စ့ၢ်န့ၣ်မ့ၢ်ဒၣ်တၢ်ကါဒိၣ်, အခီပညီန့ၣ်မ့ၢ်ဒၣ် ကစၢ်ယွၤ ဘၣ်အိၣ်ဝဲ, ကစၢ်ယွၤကဘၣ်အိၣ်ဝဲဒၣ်လီၤ. ယသ့ၣ်ထီၣ်တဘျီ, ပသးမုၢ်တဲဝဲဒၣ်, တၢ်လီၢ်ပနဲန့ၣ် တၢ်အရ့ဒိၣ်န့ၣ်အပှ့ၤ, မ့ၢ်အပှ့ၤဝဲဒီး တၢ်အရ့ဒိၣ်န့ၣ် မ့ၢ်အပှ့ၤ, အပှ့ၤမ့ၢ်ဧါ, အပှ့ၤ, အပှ့ၤမ့ၢ်တအိၣ်ဘၣ်ဒီး နမၤသ့နီတမံၤဘၣ်ဒီး တၢ်လၢအပှ့ၤ, တၢ်လၢအပှ့ၤအကဖုမ့ၢ်တအိၣ်ဘၣ်ညါက့ နမၤသ့နီတမံၤဘၣ်. ပှၤကညီတဂၤ မ့ၢ်အိၣ်ထဲအပှ့ၤတဘိဒီး အနီၢ်ခိနီၢ်ကါတအိၣ်ဘၣ် လီၤတဲပြဲၢ်နီၤ, လီၤတဲပြဲၢ်ယလီၤ, ပထံၣ်ဘၣ်ဒီးတဲတၢ်ဂီၤမူ အဃိန့ၣ် ကဘၣ်အိၣ်ခဲလၢာ်ခဲဆ့, အဃိန့ၣ် အိၣ်ဒီးပနဲဒီးတၢ်ဂီၤဖိတၢ်ခဲလၢာ်န့ၣ် မ့ၢ်ပာ်ဖှိၣ်ထီၣ်အသးမးဒီး ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, တၢ်အရ့ဒိၣ်ကတၢၢ်န့ၣ် မ့ၢ်ဒၣ်မိၢ်ပၢ်သ့ၣ်တဖၣ်, ဒီးကဘၣ်သိၣ်လိဒီးကဘၣ်ဟံးစုနဲၣ်ကျဲ စ့ၢ်ကီးဖိတဂၤ, ဖိတဂၤအံၤန့ၣ် တသ့ၣ်ညါတၢ်နီတမံၤဘၣ်, သ့ၣ်ညါကအီၣ်ကဃ့ကက့ၣ်, ကဟးကလဲၤကက့ၤတမျိုးလီၤ. ဘၣ်ဆၣ်န့ၣ်တၢ် ပကဘၣ် control အီၤ, ပကဘၣ်ဟံးစုနဲၣ်ကျဲအီၤ, ပကဘၣ်သိၣ်လိနဲၣ်လိအီၤ, မိၢ်ပၢ်န့ၣ်မ့ၢ်ဒၣ်တၢ်ကါဒိၣ်လီၤ. မိၢ်ပၢ်မ့ၢ်သရၣ်အဆိကတၢၢ်လၢဟံၣ်ပူၤဃီပူၤလၢဖိအဂီၢ်စ့ၢ်ကီးလီၤ. လၢတၢ်န့ၣ်အဃိ ပဆၢဂ့ၤဆၢဝါက့ၤပဖိမုၣ်တဂၤအံၤ, တၢ်ဒိၣ်ထီၣ်ခါဆူညါ, ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် လၢကစၢ်ယွၤအဂီၢ်, ဒီးလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်, ပှၤဂၤဒီးကထံၣ်တၢ်ကပီၤ မ့ၢ်ဒၣ်တၢ်ဆၢဂ့ၤဆၢဝါ တၢ်ကတိၤလၢခံကတၢၢ်စ့ၢ်ကီးန့ၣ်လီၤ. တၢ်ဆၢကတီၢ်လၢ